လၢသ့ၣ် ပာ်တဲဝဲဒၣ်လၢညါနၤန့ၣ် နသ့ၣ်ညါတၢ်အါ, နတၢ်နၢ်ပၢၢ်လၢအါ, နတၢ်ခီဖျိအါ, တနံၤညါအံၤ ယမိၢ်အဲၣ်ဒိးစးဘၣ်နတၢ်တမံၤယဲ, နတဲပၠးဒီးဝဲယၤဒ် ဒီး ပှၤကညီ တမီၢ်သီပှၤဒုး ပတၢ်လဲၤခီဖျိဒုးလၢ ပကစၢ်ကျီဒုးအိၣ်ဒိၣ်ဒိၣ်ဆံးယဲမး, နအိၣ်တနံၤတခီဒီး နတမိၣ်သးကးယၤလဲၣ်, အိၣ်ဒၣ်လၢနၤဘၣ်ယၤထီၣ်ဘးအနံၣ် 10 ဘျဲၣ်ညါဒီး လၢတနံၤညါလီၤဆီဒိၣ်ဒီး နမိၣ်သးကးဒီးယတၢ်, ဒီးကးသ့ကးသ့ဝဲသ့လိၣ်ဘၣ်, ပကတဲပၠးနၤသ့ လိၣ်နီတမံၤဝဲလဲၣ်, တၢ်ကးလၢနမိၣ်သးကး, နမိၣ်သးကးမတၤလဲၣ်, ပှၤကညီသ့ၣ်ဃံၣ်တၢ်လဲၤခီဖျိ အိၣ်ဒုးဒိၣ်ဒိၣ်ဆံးဆံးယဲမး လၢကစၢ်ကျီတဲဆၢနၤကဘၣ်ထူဝဲဧါ, မ့ၢ်တဘၣ်ဒီးနဘၣ်သ့ၣ်ညါဒုး မ့ၢ်ဒၣ်အဝဲဒၣ်တလဲၤခီဖျိအီၤမး တၢ်ဒ်န့ၣ် နကးသ့လီၤ. အတမ့ၢ်ဘၣ်မး, ပှၤသးပှၢ်တဲစိၤဝဲဒၣ်တၢ်လၢကိးတံထူၣ်န့ၣ် အအိၣ်လၢ ဒၢးမဲာ်ညါန့ၣ် ပှၤတဲဝဲဒၣ်, ပှၤသးပှၢ်တဲဝဲ ပာ်ကျိၣ်ဖိစ့ဖိတကျၢၤဘၣ်န့ၣ် အဘၣ်အခီပညီန့ၣ်ယလဲၣ်, နတဲပၠးထံၣ်ယကနၤန့ၣ်, တဲပၠးယၤန့ၣ် တၢ်ကးတအိၣ်ကး တၢ်တဲတအိၣ်တဲ, ပှၤသးပှၢ်တပံၤဒၣ်, ပှၤသးပှၢ်တပံၤဒၣ်, ကိးတံထူၣ်တအိၣ် ကိးတံထူၣ်န့ၣ် ဒၢးမဲာ်ညါန့ၣ် အကလဲၤဘၣ်ဃးဒီးကျိၣ်ဖိစ့ဖိယၤလဲၣ်, နဆိကမိၣ်ဝဲမ့ၢ်ထံမး, ကိးတံထူၣ်ဒီးအိၣ်ဝဲဒၢးမဲာ်ညါန့ၣ် အိၣ်ဝဲဒီး ဘၣ်ခါအသၣ်မံဒီးနဆဲးတိ ဘၣ်ခါနကအီၣ်ထီၣ်နဆဲးတိ ဘၣ်ခါနကချီဘၣ်နဆဲးတိဒီး နအီၣ်သ့အဘျုးအိၣ်ဒၣ်ဃိဒီး ကိးတံထူၣ်အိၣ်ဒၢးမဲာ်ညါ, အကလဲၤဘၣ်ဃးလၢနပာ်ကျိၣ်ဖိစ့ဖိတန့ၢ်ဘၣ်ယလဲၣ်, ကျိၣ်ဖိစ့ဖိနသူတဂ့ၤဒီး အကအိၣ်ထီၣ်ဝဲဒၢးပူၤန့ၣ် အကလဲၤအက့ၤဖဲလဲၣ်, တၢ်ခဲလၢာ်န့ၣ် အတဘၣ်ဃးလၢပှၤသးပှၢ်တဲဒိၣ်ဘၣ်နဝဲ, အအိၣ်ထီၣ်လၢပကစၢ်ဂီၤ, စ့အိၣ်တခါန့ၣ် နမ့ၢ်တသူဘၣ် အကလဲၤဖဲလဲၣ်စ့န့ၣ်, အဟးတသ့စ့ အကအိၣ်ဖဲနစုပူၤန့ၣ်လီၤ, စ့လၢနဃုန့ၢ်န့ၣ်, ပှၤသးပှၢ်တပံၤ တပံၤ တပံၤ တဲကျီတၢ်, နလဲၤကနၣ်ပှၤသးပှၢ်တၢ်တဲ နပံၤဧါ. မ့ၢ်ဘၣ် တၢ်တနံၤညါ ယစးနတၢ်န့ၣ် နတဲနတၢ်လဲၤခီဖျိအိၣ် နတၢ်နၢ်ပၢၢ်အိၣ်ဝဲ နသ့ၣ်ညါဘၣ်တၢ်အါ, ယီၢ်ယနံၤညါနံၤညါကိးနၤလၢသရၣ်ဒ်, မ့ၢ်စးဟီန့ၣ် တၢ်လၢ သ့ၣ်ခိၣ်သ့ၣ်ပှၢ်န့ၣ် အတရူးသရၣ်တဲအီၤလၢ ဒၢးမဲာ်ညါန့ၣ် တ့ထီၣ်ဒီးထံချၢး ထံလီၤဆူမ့ၢ်ဧါ, ဝဲန့ၣ် ထံလီၤဆူဖိတဖျၢၣ်, ဝဲန့ၣ် နမါတၢ်တပူၤပူၤန့ၣ် စ့ကဟဲ, နမါတၢ်ပူၤပူၤန့ၣ် ထိကဟဲဝဲနုာ်လီၤ ကိးမံၤန့ၣ် တၢ်ဖံးတၢ်မၤလၢအဂ့ၤဂ့ၤန့ၣ် ဟဲဝဲနုာ်လီၤလဲၤလဲၤ, ကဟဲဒီးမီၢ်တကါကဟဲဒီး လ့ၣ်မ့ၣ်အူခဲလၢာ်န့ၣ် အခီပညီယၤလဲၣ် နတဲပၠးဝဲဒၣ်ထံၣ်, တၢ်တဲဝဲဒၣ်န့ၣ် နသုတၢ်မ့ၢ်တဲဒုး အိၣ်ဟးသ့ၣ်ညါလၢတၢ်အိၣ်ထဲအတပံၤဘၣ်န့ၣ်လၢအပျုၢ်, ကျိၣ်ဖိစ့ဖိနၤတကဲကွၢ်န့ၣ်လီၤလဲၣ်, နဆိကမိၣ်မဲာ်ထံ, ထံလီၤဆူန့ၣ် ပာ်လၢဒၢးမဲာ်ညါ ကျိၣ်ဖိစ့ဖိကဟဲဝဲနုာ်လီၤ မတၤဒုးကဟဲဝဲနုာ်လီၤ, မတၤဒုးကဟဲဝဲနုာ်လီၤတမံၤလၢ အိၣ်ဝဲန့ၣ် ကထံၣ်ဝဲထံဖိလီၤဆူပြဲးပြဲးပြဲးဒၢးမဲာ်ညါန့ၣ် ပှၤတ့ထီၣ်န့ၢ်ဝဲဒီး အကဟဲလီၤဆူဝဲဖဲန့ၣ်ဒၢးမဲာ်ညါန့ၣ် အကဟဲလီၤတဲာ်မးလၢထူလၢလွဲလၢကျိၣ်လၢစ့ လၢအီၣ်တလၢအီၣ်တစဲးဘၣ်န့ၣ် ကထံၣ်ဖဲလဲၣ်အတအိၣ်ဘၣ်, တၢ်ဒ်န့ၣ်ပှၤပျုၢ်တၢ်မၤလဲၣ်လဲၣ်လီၤ, မ့ၢ်တၢ်ဃံတၢ်လၤတခါပှၤပာ်ကွၢ်ဒီးကီလီၤ, တရူးသရၣ်လၢအတဲကျီတၢ်ဒ်န့ၣ် တဲဝဲ နမ့ၢ်မၤထီၣ်တၢ်ကဟဲလိာ်ဟဲလီၤယါန့ၣ် အတပံၤဘၣ် တၢ်ဒ်န့ၣ် ယတဲဘၣ်နၤ ကျိၣ်ဖိစ့ဖိမ့ၢ်လီၤဘၢဘၢန့ၣ် နဟံးထီၣ်လၢနသ့ဘၣ် နလဲၤလၢထံလီၤဆူန့ၣ် လဲၤမံထံလီၤဆူန့ၣ် ပာ်လီၤလၢနကလါမၤတဘ့ၣ် နလဲၤမံခိးဝဲန့ၣ် ကျိၣ်ဖိစ့ဖိကဟဲလီၤတဲာ်ဖဲအပူၤန့ၣ် အတလီၤတဲာ်ဘၣ် တၢ်ပာ်အိၣ်ပာ်တပံၤဘၣ်ဘၣ်, ကးထီၣ်ကီးဝဲပျုၢ်တၢ်ဒ်န့ၣ် ပံၤဘၣ်တဲနၤ နလဲၤနၢ်ဟူနလဲၤသ့ၣ်ညါန့ၢ်တၢ်လီၢ်န့ၣ် အတပာ်လၢယဂီၢ်တဒိၣ်ဘၣ် တၢ်န့ၣ်ပှၤပျုၢ်တၢ်မၤ, တမ့ၢ်ပှၤပံၤတၢ်မၤဘၣ်တၢ်ဒ်န့ၣ်. မ့ၢ်ကခီန့ၣ် အိၣ်တမံၤဒံး, မ့ၢ်ကခီလၢတရူးသရၣ်န့ၣ် ဒွးဒၣ်မံ, တၢ်လၢအိၣ်ဒၢးအိၣ်လီၢ်န့ၣ် သရၣ်တဲဝဲဒၣ်, သရၣ်လၢအဒွးအဒူၣ်န့ၣ်တဲဝဲ, မံဃၣ်ခိၣ်လၢမုၢ်နုာ်တဂ့ၤ, မံဃၣ်ခိၣ်လၢကလံၤထံးကလံၤကၠီၤပာ်တဂ့ၤဘၣ်န့ၣ်, အအီၣ်ဘၣ်ခီပညီယလဲၣ်တဲပၠး ယမါဧၢ, နဂၤနဟး ခုန့ၣ်နၢ်ဟူဒီးတၢ်ကွဲကွဲကွဲကျိကျိကျိယၤန့ၣ်တဂ့ၤ တၢ်လၢဒၢးပူၤန့ၣ် နမံဘျီနဃၣ်ခိၣ်ဂ့ၤဝဲ, နဃၣ်ခိၣ်တဂ့ၤ ဃၣ်န့ၣ်တဂ့ၤ ဃၣ်လၢန့ၣ်တဂ့ၤ ယၤလဲၣ်, သရၣ်ဖဲလဲၣ်အိၣ်ဒွးဒၣ်ယၤန့ၣ်ဒ်န့ၣ်, တၢ်လၢနဒၢးဖိဘျၢၣ်ပူၤဒီးနမံဒီး ကွၢ်နမံမုာ်ဒီးပာ်နမိၢ်သးဃၣ်ဒီးနဃၣ်န့ၣ်ဒီး အတဂ့ၤဘၣ်အိၣ်ဖဲလဲၣ် ဒၢးဒီးအဂ့ၤဝဲကိးခါဒဲးလီၤ. သရၣ်တဲနၤ ဃၣ်ခိၣ်လၢမုၢ်နုာ်တဂ့ၤ ဃၣ်ခိၣ်လၢမုၢ်ထီၣ်တဂ့ၤ ဃၣ်ဖဲန့ၣ်တဂ့ၤဘၣ်တဒူၣ်န့ၣ် သရၣ်တဲကြီဂီၢ်လီၤ. တၢ်တဒူၣ်န့ၣ် အတမ့ၢ်နီတမံၤဘၣ်. နမံနဃၣ်ခိၣ်မ့ၢ်တဂၤ ဖဲနဖးက့ၤတၢ်ခါ နဃၣ်ခိၣ်မ့ၢ်တလ့န့ၣ် အဂ့ၤမ့ၢ်ဖးန့ၣ် နဆိကမိၣ်ဝဲမ့ၢ်ထံမး, ယမါဧၢ, နအိၣ် နဟးနၢ်ဟူကျီတၢ်ယၤန့ၣ်တဂ့ၤတဲနၤ, ဝဲ, နတဲန့ၣ်အလီၤနံၤဝဲ နကးယဲတဲနၤဘၣ်တၢ်ဒူၣ်န့ၣ် မ့ၢ်ဧါ. နဃၣ်ခိၣ်တဂ့ၤ နမံနဃၣ်ခိၣ်တဂ့ၤ နဖးက့ၤသးကီ နပာ်ရဲၣ်ဒ်အီၤတလ့ဟီၣ်ဘျၢၣ်ပူၤန့ၣ် နခိၣ်သၣ်ဃံလဲၤတဝီကျီၤ အဂ့ၤန့ၣ်အဘၣ်လီၤန့ၣ်, အဃိဒၣ်န့ၣ် ယတဲဝဲနၤ, အကန့ၣ်န့ၣ်လီၤ. ဘၣ်လဲၤတဲဆၢတဘၣ်တဲဘၣ်ဝဲသၢဒၣ်ယၤန့ၣ် မ့ၢ်ကဃီန့ၣ် အိၣ်ဒုးတမံၤဒဲး, မ့ၢ်ကဃီသးလၢဒၢးန့ၣ် ပတဲကြဲးန့ၣ်, ကြဲးန့ၣ် တဲဝဲဒၣ်, သရၣ်တဲပှၤမ့ၢ်အီၣ်လၢဒၢးပူၤဘၣ်န့ၣ် ကျိၣ်ဖိစ့ဖိဟဲဝဲနုာ်လီၤ, မ့ၢ်ဆီၣ်လၢတၢ်ချၢန့ၣ် ကျိၣ်ဖိစ့ဖိဟးထီၣ်န့ၣ်, ယမိၣ်သးသ့ၣ်ညါမးက့, အခီပညီယလဲၤနတဲပျးဒ် နတဲဘၣ်ယၤ နကးတၢ်ဒုးဒၣ်, လၢယတဲတဘၣ်ဒီးအိၣ်နီၤခါ ယတဲဘၣ်ဝဲသ့ယမါ, ဘၣ်လၢယတဲတဘၣ်. ကြဲးန့ၣ် နမ့ၢ်အိးထီၣ်လၢဒၢးပူၤပၤန့ၣ်, ကျိၣ်ဖိစ့ဖိကဝဲနုာ်လီၤမ့ၢ်ဧါ, ကျိၣ်ဖိစ့ဖိကဝဲနုာ်လီၤ ဒီဒူၣ်ဒီထၢမ့ၢ်ဧါ, နမ့ၢ်ဆီၣ်ထီၣ်ယၤပၤန့ၣ် နမ့ၢ်ဆီၣ်တၢ်ချၢပၤ, ကျိၣ်ဖိစ့ဖိကဟးထီၣ်, တၢ်သ့ၣ်တဖၣ်န့ၣ်တမ့ၢ်တၢ်နီတမံၤဘၣ်, ပှၤကးကီၢ်လီၤဒၣ်န့ၣ်, ကြဲးတဘ့ၣ်နထီထီၣ်ဝံၤဘျီ, နအိးထီၣ်လၢဒၢးပူၤတပၤဂီၢ် စ့မ့ၢ်ဝဲနုာ်လီၤ နဘၣ်လိၣ်လဲၤမၤတၢ်အိၣ်လၢၤဘၣ်, နအိၣ်လၢဒၢးနမံနအိးထီၣ် အိးထီၣ်လၢကြဲးဘ့ၣ်န့ၣ် နစ့ဟဲဝဲနုာ် နအီၣ်လၢအီၣ်ကၠီဧါယမါ, နကဘၣ်မ့ၢ်စ့, ဝံၤလီၤ, ကြဲးလၢနဆီၣ်ထီၣ်လၢတၢ်ချၢတပၤ အဝဲမ့ၢ်တ့ကြဲးဆီၣ်ထီၣ်တၢ်ချၢပၤ ကျိၣ်ဖိစ့ဖိဟးထီၣ်, တၢ်လၢကျိၣ်ဖိစ့ဖိန့ၣ် နမ့ၢ်တသူန့ၣ် အတလဲၤနီတပူၤဘၣ် အခီၣ်တအိၣ်ဘၣ်, တၢ်လၢကျိၣ်ဖိစ့ဖိန့ၣ်, နပာ်နဆ့ကၤထီၣ်ဒီးကအိၣ်ဆ့ကၤထီၣ်ပူၤလီၤ, နကပာ်ဖဲလဲၣ်ပပူၤလဲၣ် အိၣ်ဖဲန့ၣ်လဲၣ် အိၣ်ဖဲန့ၣ်လီၤ အကလဲၤအက့ၤနီတပူၤ အလဲၤသ့အက့ၤသ့ဘၣ် ယကတဲဘၣ်နၤ, ပှၤတဲကျီတၢ်ဒီးတပျုာ် ပျုာ်ဘၣ်ပူၤဘၣ်ကျဲဝဲ တဲကျီတၢ်လဲၤလဲၣ်လီၤ လဲၤသ့ၣ်ညါယၤလဲၣ်, နသ့ၣ်ညါဘၣ်, ကြဲး, ပှၤအိးလီၤဒၢးပူၤဘၣ်, စ့မ့ၢ်ဝဲနုာ်လီၤ နဘၣ်လိၣ်ဖံးအီၣ်မၤအိၣ်ဝဲ, နဆိကမိၣ်ကွၢ်မ့ၢ်ဒုးမီၤယမါ, ယတဲနၤနအိၣ်န့ၣ်တနံၤဂီၢ်န့ၣ် နဟးနါစိၤဟးနးလီၤတၢ်တဂ့ၤ, နဝဲ, နါစိၤဟးနးလီၤတၢ်တဂ့ၤ, နဟးနးလီၤတၢ်ခဲ နကဟးက့ၤမၢယမၤလၢမၤလၢမၤလၢဟံးဒုး, ယမၤတကဲဘၣ် ယဲဒၣ်, တၢ်သ့ၣ်တဖၣ်န့ၣ် ယဲဒၣ်ဒုး, ယတပာ်လၢယခိၣ်နူာ်ပူၤဘၣ်မး ယမါ ယကတဲဘၣ်နၤပလီၢ်သးနဝဲ, နမ့ၢ်နၢ်ဟူဒီး နၢ်ဟူနကးယၤန့ၣ်, နဘၣ်လိၣ်မၢယမၤပိာ်ထွဲအခံတဂ့ၤ ယတမၤဘၣ်ယဲဒၣ်နဝဲ သုးက့နၤအံၤ, အဃိမ့ၢ်တၢ်ကၠိနၤအီၣ်တအိၣ်ဘၣ်န့ၣ်, ပမ့ၢ်တဲန့ၣ်, နတမၤပီၢ်တၢ်ခံနီတမံၤဘၣ်နဝဲ, ပမ့ၢ်တဲန့ၣ် နတဲသ့လၢန့ၣ်လၢန့ၣ်လၢန့ၣ်န့ၣ်, နတၢ်ကၠိနၤအီၣ်တအိၣ်ဘၣ်, ဘၣ်ဘၣ်ဒီးပဒ်သိးတရူးသရၣ်တဲန့ၣ် နမၤပီၢ်ဝဲကိးမံၤကိးမံၤန့ၣ်, နကမၤသ့အီၣ်သ့နဝဲ, နကဒိၣ်ထီၣ်ထီ ကျိၣ်ဖိစ့ဖိန့ၣ် ကအိၣ်ထီၣ်က့ၤဝဲက့နဝဲ, နတမၤပီၢ်တၢ်ခံနီတမံၤ, နသးပှၢ်လံ နတကျၢၤလၢၤနီတဂီၢ်, နအိၣ်နကဲဒူလီၢ်ခိၣ်န့ၣ်, အဃၢထီၣ်ဟီၣ်ခိၣ်ချၢကလီလီၤနဝဲ နဘၣ်လိၣ်အိၣ်လၢၤဘၣ်. ပှၤယမါဧၢ, ယတၢ်ကၠိတအိၣ်နၤတအိၣ်ဘၣ်ဒ်လဲၣ်, တၢ်ပှၤတဲတၢ်သ့ၣ်တဖၣ်န့ၣ်, နကနၣ်မဲာ်တ့ၢ်တၢ်ကလီလီၤလဲၣ် တၢ်ဒ်န့ၣ်တမ့ၢ်တၢ်နီတမံၤဘၣ်, အမ့ၢ်ဘၣ်ဘၣ်န့ၣ် ဒူလၢခိၣ်အံၤန့ၣ် ပှၤအီၣ်တလၢအီၣ်တကၠီလီၤဘၣ် ယတဲဘၣ်နၤ. နလဲၤနၤကျီ နတဲယစူၤအိၣ်နၤအီၣ်ဒၣ်ဘၣ်, ယကၠီဒုဒၣ်ဘၣ်, ပှၤကညီယၤအံၤ, မ့မ့ၢ်လၢအလီၤဘၣ်စူၤန့ၣ် ယကစူၤအီၤ, မ့မ့ၢ်လၢအလီၤဘၣ်နၤ ယကနာ်အီၤလၢဝဲ, အဝဲန့ၣ်တၢ်တမ့ၢ်အလီၤစူၤလီၤနၤအီၤအံၤ, အဒိယကနဲၣ်နၤဖဲလီၤအံၤ ယကနဲၣ်ပျးနၤအံၤ. နတဲယတစူၤအိၣ်နၤအီၣ်ဒၣ်ဘၣ်မ့ၢ်ယၤ, နကွၢ်အံၤ, နကွၢ်, ယကြဲးတဘ့ၣ်န့ၣ်အံၤ ယအိးလၢတၢ်ချၢဘၣ်, ယအိးမးလၢအပူၤလဲၤလဲၤအံၤ ယမ့ၢ်ကုၢ်ယဘၣ်ကုၢ်မးလဲၤလဲၤ, က့ၤအိၣ်ပှဲၤဘၣ်လဲၣ် အိၣ်တနံၤဂီၢ်တနံၤဂီၢ်န့ၣ်, တနံၤဂီၢ်တနံၤဂီၢ်လၢမၤတၢ်န့ၣ် ယဘၣ်မၤဘၣ်ညါန့ၣ် ယဂုာ်ဃံန့ၣ် အသုးဖိသးလၢာ်ကၠီလံမး, ဘၣ်တထံၣ်မးအီၣ်တဘၣ်ဂီၢ်လံဘၣ်. နလဲၤနၤလၢပှၤတဲတၢ်ဒ်န့ၣ် အမ့ၢ်ဘၣ်ဘၣ်န့ၣ် နအီၣ်လၢအီၣ်ကၠီအံၤ အံၤကြဲးကြဲးတဘ့ၣ်အံၤ အီၣ်ဖဲလီၤ, တမ့ၢ်အီၣ်လၢတၢ်ချၢဘၣ်ဒီး အီၣ်မးလၢဒၢးပူၤတပၤအံၤ, ကွၢ်န့ၣ်, ကြဲးဘ့ၣ်အီၣ်တၢ်ချၢ အီၣ်တၢ်ပူၤလီၤအံၤ, သ့ၣ်ဃံက့ၤအိၣ်ဝဲဘၣ်လီၤ, နဝၤက့ၤအိၣ်ဝဲဘၣ်လီၤ, တနံၤနံၤအီၣ်နံၤအီၣ် အိၣ်မးယါန့ၣ် အီၣ်မးယါန့ၣ်ဒီး, အဃိန့ၣ်ဟးနးကျါတဂ့ၤ. တနံၤနံၤနတမၤတၢ်လၢမ့ၢ်က့ၤအိၣ်ဧါ, ကၢၢ်သံနအီၣ်ဒီးကြဲးဘ့ၣ်, တၢ်လၢပှၤတဲဝဲန့ၣ်အိၣ်ဒီးအခီပညီယဲ, ခီပညီတအိၣ် နအိၣ်တနံၤနံၤ, နအိၣ်ဖဲန့ၣ် တနံၤနအိၣ်ဖဲန့ၣ်က့ၤကအိၣ်ဧါ, နမၤတၢ်နကိၢ်ဃ့သုးဖိန့ၣ်က့ၤ, ကအိၣ်ဘၣ်, အဝဲမၤတၢ်ဂၤယၤခဲလၢာ်တံၢ်ဒီးလံ. ယတဲနၤတၢ်ခဲလၢာ်န့ၣ် ပဘၣ်ထုးအီၣ်နၤအီၣ်က့ၤ. အခိၣ်တိန့ၣ် နကးယၤဖီလီၤလီၤမ့ၢ်, အခိၣ်တိန့ၣ်ကးယၤဖီလီၤလီၤမ့ၢ်, နကးဒီးပတဲပျးဒီးတလၢဝံၤဘျီ, နမၤတၢ်ဂၤလၢပှၤချၢတံၢ်ယၤ, တဲပျးနဟဲအိၣ်ဒီးဘၣ်ဃးဒီးကြဲးဘၣ် ဘၣ်လိၣ်မၤ, ဒီးအဘၣ်ဃးဝဲဒၣ်နတဲကြဲး ကြဲးဘ့ၣ်, ပအီၣ်လၢဒၢးပူၤဘၣ်ဒီး, က့ၤဝဲတကျိၣ်ဝဲနုာ်လီၤ က့ၤဝဲနုာ်လီၤဒီး အဝဲနုာ်ညီမတၤဒီး အဝဲနုာ်နီတမံၤ, အိၣ်က့ၤအိၣ်ဧါ. အဝဲနုာ်န့ၢ်ဘၣ်, ဆ့ဆ့နတူၢ်ဖဲန့ၣ် ပဘၣ်တူၢ်ဖဲန့ၣ် က့ၤကဝဲနုာ်, ဒီးနဘၣ်တူၢ်ဘျီဒီး နတတူၢ်ဘျီဒီး, တၢ်အိၣ်ဝဲအခီပညီ တမ့ၢ်လၢအီၣ်ဟီၣ်ကြဲးလိၤလိၤကဲဘၣ် ကးကြဲးလိၤလိၤကဲဘၣ်ကဲနၤ, ပှၤကညီတၢ်အိၣ်တၢ်ကၠိဒီး အိၣ်လၢနကးဝဲဒ်ပှၤလၢဂၤတတူၢ်တၢ်အိၣ်နီတဂၤယၤ အတူၢ်လဲၤလဲၤလီၤ, တူၢ်တၢ်ဒ်သိးနၤဘၣ် တူၢ်တၢ်အိၣ်နၤတဂၤလီၤ. မ့ၢ်ယၤတဂၤလီၤ ပှၤတူၢ်တၢ်နီၤ, တကိးသ့ၣ်ဧၢနီၤ, ပှၤမိၢ်ပှၤမၠိတဲတချုးက့ၤဘၣ် ကိးဒံကွၢ်အိၣ်ဆူၣ်အိၣ်ချ့နီၤ, ယွၤဆိၣ်ဂ့ၤ bye bye.